ကဲ ဟါလၢအဂ့ၤ သမူသကိးသ့ၣ်မ့ၢ်နီၤ, အဝဲယအဲၣ်ဒိးတဲသုတၢ်ဂ့ၢ်တခါ အဝဲမ့ၢ်ဒၣ် hot news ဒီးမ့ၢ်စ့ၢ်ကီးတၢ်သးခု လၢကညီဒီကလုာ်အဂီၢ်လီၤ. အဝဲအံၤတၢ်ကစီၣ်တခါန့ၣ် ယဟံးန့ၢ်ဝဲဒၣ်အီၤဖဲ အဝဲန့ၣ် KRC အတၢ်ကစီၣ်ပူၤမ့ၢ်နီၤ, KRC အကွဲးဝဲမ့ၢ်နီၤ. အဃိသတးန့ၣ်န့ၣ် အဝဲဒၣ်မ့ၢ်တၢ်သးခုဖးဒိၣ်တခါလီၤ. ဒီးတၢ်လၢယအဲၣ်ဒိးတဲဟီန့ၣ် အဝဲပကဘၣ်သ့ၣ်ညါဆိ အဝဲတဂီၤညါအံၤ အဝဲသုးရ့ၣ် 16 အသုးဒ့ခံ ဒီးပာ်ဖှိၣ်လီၤလိာ်သးဒီး PDF တနီၤ ထီၣ်ဝဲဒၣ်ဖဲယါသိဆှီစခါ လၢဃိာ်သၢဖျၢၣ်အစခါန့ၣ်လီၤ. ဖဲထီၣ်ဝဲဒၣ်တၢ်လီၢ်ဝဲန့ၣ်န့ၣ် အဝဲမၤန့ၢ်ဝဲဒၣ် ဒုၣ်ဒါတၢ်စုတၢ်ကဝဲၤမ့ၢ်နီၤ ဂီၢ်မုၢ် ဒီးဒုၣ်ဒါန့ၣ်သံတ့ၢ်ဝဲဒၣ်ဖဲန့ၣ် 13 ဂၤ ဒုၣ်ဒါန့ၣ်သံတ့ၢ်ဝဲဒၣ်ဖဲန့ၣ် 13 ဂၤ, ဒီးတၢ်ကစီၣ်အလၢအပှဲၤဟီဒီး ယတတဲဘၣ်, နလၢပပှၤခီဒီးအဝဲတၢ်ဘၣ်ဒိဘၣ်ထံးအိၣ်ဧါတအိၣ်ဧါဒီးပတသ့ၣ်ညါလီၤတံၢ်ဘၣ်. အဝဲန့ၣ်တခါ, ဒီးဆူမဲာ်ညါတခါန့ၣ် ဒ်ပတဲတ့ၢ်အသိးလီၤ. အဃိသတးန့ၣ်န့ၣ် ဒီးသုးရ့ၣ် 16 န့ၣ်မၤလံ, မၤဝဲလၢအဂ့ၤကတၢၢ်လံ. အဃိသတးန့ၣ်န့ၣ် အဝဲ မၤန့ၢ်ဝဲဒၣ်တၢ်လီၢ် ဒီးပှဲၤဝဲဒၣ်ဒီးသိသ့ၣ်လၤကပီၤ, အဃိသတးဒီးမ့ၢ်ပတၢ်ဒုးသ့ၣ်ညါက့ၤ ပပှၤကလုာ်လၢကနၣ်တၢ်မုာ် ကနၣ်တၢ်ကဲသ့ၣ်တဖၣ်မ့ၢ်နီၤ. တၢ်ဂ့ၢ်ဟီန့ၣ် တမ့ၢ်လၢယကစၢ်တဲဘၣ်, တမ့ၢ်လၢပှၤဆှၢန့ၢ်ယၤဘၣ်, ယကွၢ်ဒၣ်လၢ KRC အတၢ်ကစီၣ်ပူၤပာ်ဖျါထီၣ်ဝဲ, အဃိသတးန့ၣ်န့ၣ် မၤန့ၢ်ဝဲဒၣ်န့ၣ်လီၤ. အဝဲတဂီၤညါ 6 နၣ်ရံၣ်မ့ၢ်နီၤ, တၢ်ဒုးဒုးဆိၣ်မ့ၢ်နီၤ, မ့ၢ်ကဘီယူၤခဲခးတၢ်တခးတၢ်ဒီးတကွဲးဖျါဝဲလီၤတံၢ်လီၤဆဲးဘၣ်. အဝဲန့ၣ်တခါ ဒီးဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲ ဆူမဲာ်ညါတခါန့ၣ် အဝဲ ယအဲၣ်ဒိးတဲဖျါထီၣ်က့ၤလၢ အဝဲ ဖဲတနၤညါအံၤန့ၣ် ဖဲ Cobra အသုးကျိၤတၢ်ဒုးဖဲသုးဘီဘူန့ၣ် အဝဲခးလိာ်သးမနၤန့ၣ် ပှၤဂဲၤဝဲဒၣ်ဒီး drone အမ့ၢ် ခးဝဲဒၣ်လၢစုကဝဲၤဒိၣ်န့ၣ် တုၤဝဲဒၣ်မနၤလၢ 1 နၣ်ရံၣ်မ့ၢ်နီၤ, ဒီးတၢ်ဘၣ်ဒိဘၣ်ထံးဒီးဝါဃံ ကဘၣ်ဒိ ဒီးဒီထၢလီၤ. အဃိသတးန့ၣ်န့ၣ် အဝဲ မ့ၢ်ဝဲဒၣ်တၢ်တခါလၢ အဝဲန့ၣ်ပဒုးသ့ၣ်ညါလိာ်ပသးလၢ တနံၤညါမ့ၢ်နီၤ. ဆူမဲာ်ညါတခါန့ၣ် အဝဲ ဒ်သိးအဝဲန့ၣ်န့ၣ် သုးရ့ၣ်ခိၣ် ယတဲကိၣ် အဝဲန့ၣ်တဲမူ ဒ်သိးယတဲမဟါန့ၣ် တဲမူလၢသီတဂၤ လၢမ့ၢ်ဒၣ် မြသဲအူဧါ အဝဲန့ၣ် အဝဲသုးရ့ၣ်န့ၣ် ပျိးဝဲဒၣ်ဃိးဘ့ၣ် အဃိသတးန့ၣ် တၢ်သိၣ်တမံတၢ်သးတမုာ် ဘၣ်အိၣ်ဖးဒိၣ်ညါမး တၢ်ကီတၢ်ခဲဘၣ်အိၣ်ဖးဒိၣ်ညါ တုၤလၢအဝဲန့ၣ်န့ၣ် အတၢ်မၤမူန့ၣ် ပှၤကိးထံၣ်လိာ်အီၤလၢ ဝ့ၢ်တကိး လၢန့ၣ်ပံၤဒီး တၢ်ဂ့ၢ်သ့ၣ်တဖၣ်န့ၣ်အိၣ်ထီၣ်ဝဲ ဒီးတကးဒံးဘၣ်န့ၣ် ခဲအံၤန့ၣ် လၢအဝဲန့ၣ် တၢ်လၢယအဲၣ်ဒိးတဲန့ၣ် အဝဲ ဆူမဲာ်ညါတထံၣ်န့ၣ် တၢ်လၢယအဲၣ်ဒိးတဲဟီန့ၣ် အဝဲ လၢသုးက့သၢ သုးက့သၢနာ်က့န့ၣ် အဝဲတၢ်ဒုးဆိၣ် ခဲန့ၣ် တၢ်ဒုးဖးဆိၣ်ညါ အဃိသတးန့ၣ်မ့ၢ်ဒၣ် တၢ်ဒုးသ့ၣ်ညါဘၣ်သု ဒီးလီၢ်ခံကတၢၢ်တခါန့ၣ် ယအဲၣ်ဒိးဒုးသ့ၣ်ညါသုန့ၣ် တၢ်မနုၤလဲၣ်န့ၣ် အဝဲဖဲလၢအဝဲယတဲဒၣ် ဆဲးဆံပ့ၣ်န့ၣ် အဝဲခဲန့ၣ်ဟဲပၢၢ်ထီၣ်ကဒီးလံ ပၢၢ်ထီၣ်ကဒီးလံ မနုၤဃိလဲၣ်န့ၣ် မ့ၢ်တၢ်ဂ့ၢ်တၢ်ကျိၤန့ၣ် ဖျါထီၣ်ဧါ မ့ၢ်တခီမ့ၢ်လၢ အလဲၤလၢ quarantine အလဲၤဟးလၢအိၣ်ဖှိၣ်ဒီးဟဲက့ၤလၢ quarantine ပူၤန့ၣ် ပတသ့ၣ်ညါဘၣ်. အဃိသတးန့ၣ်န့ၣ် ခဲဟဲပၢၢ်ထီၣ်ကဒါက့ၤလံ ဟဲပၢၢ်ထီၣ်ကဒါက့ၤလၢအဝဲန့ၣ် public အမဲာ်ညါလၢအဝဲန့ၣ်န့ၣ် ပတဘၣ်တၢ်ဖီၣ်အီၤဘၣ်ဒ်လဲၣ်ဒ်ဘၣ်န့ၣ် အဝဲဟဲပၢၢ်ထီၣ်ကဒါက့ၤလံမ့ၢ်နီၤ. အဃိသတးန့ၣ်မ့ၢ်ဒၣ်တၢ်ဒုးသ့ၣ်ညါသုတခါ ဒီးတကးဒံးဘၣ်န့ၣ် အဝဲန့ၣ် ဒ်သိးလၢပကတဲလၢ တၢ်ကစီၣ်လၢအဂုၤအဂၤဒုး အိၣ်ဒုးအိၣ်လၢတၢ်ဒုးတၢ်ယၤန့ၣ်နီၤ. တၢ်ဒုးတၢ်ယၤန့ၣ် အဝဲ သုးက့ယဲၢ်န့ၣ် တၢ်ကဲထီၣ်ကိးမုၢ်နံၤဃၣ်ဃၣ် ဒီးအဝဲသုးက့ဃုန့ၣ်ကိးမုၢ်နံၤဃၣ်ဃၣ် ဒ်သိးယတဲကွၢ်အသိးန့ၣ် ပကသ့ၣ်နီၣ်လိာ်ပသးလၢ တၢ်ထုကဖၣ် တဂၤလၢလီၤကျဲသနၢၣ်ဒၣ်ဝဲ ဒီးမၤသကိးလၢအဂ့ၤကတၢၢ် မ့ၢ်ဒၣ်ပတၢ်ဆၢဂ့ၤဆၢဝါလိာ်ပသး ဒီးတၢ်ဒုးသ့ၣ်ညါလိာ်ပသးလီၤ. တၢ်ဘျုး.